ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါမိၢ်ပၢ်သရၣ်သမါ မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသုလီၤ. တနံၤညါအံၤ အဝဲကတဲယၤသုတၢ်ဂ့ၢ်တၢ်ကျိၤ အိၣ်ဝဲဒၣ်တခါခံခါန့ၣ်လီၤ. ကွၢ်ဃ့ဘၣ်ထံးဒီးပူၤလီၢ်ဖျါအဂ့ၢ်န့ၣ် အဝဲ တၢ်ဂ့ၢ်တၢ်ကျိၤန့ၣ် တၢတၢတခါန့ၣ် ယအဲၣ်ဒိးတဲဝဲဒၣ် သုးက့ခံ KNDO ခါပယီၤသံဝဲဒၣ် ခွံဂၤ တၢ်ဂ့ၢ်တၢ်ကျိၤဒီးဘၣ်ဒိဝဲဒၣ်အဂၤ 10 တၢ်ဂ့ၢ်တၢ်ကျိၤ ဒီးတၢ်ဂ့ၢ်ခံခါတခါန့ၣ် ယအဲၣ်ဒိးတဲဝဲဒၣ်လၢယ update န့ၣ် ကသုအဝဲသုးက့ဃုတၢ်ကစီၣ်လၢအနါကွံာ် တၢ်အိၣ်သးတစဲးဖိ ဒီးသၢခါတခါန့ၣ် ယအဲၣ်ဒိး update ဝဲဒၣ်ဘၣ်ဃးလၢ ပယီၤထီၣ်န့ၢ်က့ၤဝဲဒၣ်တၢ်လီၢ်အါတီၤလၢအဝဲန့ၣ်န့ၣ် ကရံၣ်နံၣ်ကီၢ်ဒီးတၢ်ဘၣ်ယိၣ်အိၣ်ထီၣ်လၢသုးက့ယဲၢ်အဂီၢ်န့ၣ်လီၤ. ဒီးဆူမဲာ်ညါတခါန့ၣ် ယအဲၣ်ဒိးတဲဝဲဒၣ်လၢ အဝဲ ဆူမဲာ်ညါတခါန့ၣ် ယအဲၣ်ဒိးတဲဝဲဒၣ်လၢ အတၢ်ဂ့ၢ်တၢ်ကျိၤဒီး AA အတၢ်ဒုးတၢ်ယၤဂ့ၢ်ကျိၤ ဒီးဆူမဲာ်ညါတခါန့ၣ် ယအဲၣ်ဒိးတဲဝဲဒၣ်လၢ အပူၤတ့ၢ် ဒီး Donald Trump အတၢ်အိၣ်သးန့ၣ်လီၤ. အဝဲန့ၣ် မ့ၢ်ဝဲဒၣ်တၢ်လၢယအဲၣ်ဒိးတဲအီၤလၢတနံၤညါအံၤလီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် ယလဲၤဟံးန့ၢ်ဝဲဒၣ်လၢ ခေတ်သစ် Media အပူၤပာ်ဖျါထီၣ်ဝဲဒၣ်ဖဲတနံၤညါအံၤန့ၣ်လီၤ. အဝဲပယီၤအသုးလၢအအိၣ်ဟူးဂဲၤဝဲဒၣ်ဖဲပျ့ၤပနါသ့ၣ်တဖၣ်န့ၣ် အဝဲ KNDO လၢသုးရ့ၣ်လွံၢ် သုးရ့ၣ်ယဲၢ်လၢအဝဲန့ၣ်န့ၣ် သုးက့ခံတခီပၤ ပာ်ဖှိၣ်ထီၣ်လီၤသးဒီး PDF ဒီးအဝဲန့ၣ်လဲၤနုာ်လီၤခးဝဲဒၣ်အီၤ ပယီၤလၢအဝဲန့ၣ်န့ၣ် ပကတဲလဲၤနုာ်လီၤခးဝဲဒၣ်ပယီၤလၢအမ့ၢ်ဝဲဒၣ်ပျ့ၤပနါ လၢအဘူးဒီးန့ၣ်ပၠံဒီး အဟီၣ်ကဝီၤဖဲန့ၣ်န့ၣ် ပယီၤန့ၣ် တၢ်သ့ၣ်ညါလီၤတံၢ်လီၤဆဲးဝဲဒၣ်လၢသံဝဲဒၣ် ခွံဂၤ ဒီးဘၣ်ဒိဝဲဒၣ် ပကတဲလၢ ဘၣ်ဒိဝဲဒၣ် ဘၣ်ဒိဝဲဒၣ်အဂၤ 10 န့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးဆူညါတခါ ယအဲၣ်ဒိးတဲဝဲဒၣ်လၢ ခဲအံၤန့ၣ် တၢ်ကစီၣ်တခါန့ၣ် အဝဲယဟံးန့ၢ်လၢ ခေတ်သစ် ယံၤလီၤ. ဆူမဲာ်ညါတခါန့ၣ် တၢ်ကစီၣ်န့ၣ်ဒ်အံၤ, အဝဲပယီၤအသုး ခဲအံၤလီၤဆီဒၣ်တၢ်လၢအဝဲတၢ်လီၢ်တၢ်ကျဲဒီး အသိၣ်အမှံၤအတၢ်လီၢ်တၢ်ကျဲ လၢအဝဲန့ၣ်န့ၣ် ဘၣ်ပျဲကွံာ်ဝဲသ့ၣ်တဖၣ်န့ၣ် ခဲအံၤန့ၣ် မ့ၢ်အီၤလဲၤနဲၣ်လီၤဝဲဒၣ် တၢ်ကလုၢ်တ့ၢ်တ့ၢ် လၢအဝဲန့ၣ်န့ၣ် ပကတဲလၢ တၢ်လီၢ်တၢ်ကျဲသ့ၣ်တဖၣ်န့ၣ် အဝဲကဘၣ်မၤန့ၢ်က့ၤဝဲဒၣ်တၢ်န့ၣ်, ဒီးအဝဲန့ၣ်န့ၣ် ကစးထီၣ်ဝဲဒၣ်ယၤတယၤ အတၢ်ပၢတၢ်ပြး ဒ်သိးအဝဲန့ၣ်န့ၣ် ဒ်သိးလၢအဝဲသ့ၣ်တဖၣ်န့ၣ် ကမၤဝဲဒၣ် ရွေးကောက်ပွဲ အဂီၢ်န့ၣ်လီၤန့ၣ် အဝဲမ့ၢ်အီၤလဲၤနဲၣ်လီၤဝဲဒၣ်, ဒီးလၢနဲၣ်လီၤတၢ်အဃိသတးန့ၣ် အဝဲကစၢ်ဟီဒုးတဲဝဲဒၣ်လၢ ခီပညီန့ၣ် ဟးထၢကွံာ်ဝဲဒၣ်ကီၢ်ပယီၤဒီဘ့ၣ်န့ၣ် အဝဲထၢဝဲဒၣ် ပကတဲ ရွေးကောက်ပွဲ မ့ၢ်နီၤ, ဘၣ်ဃးလၢအဝဲန့ၣ်န့ၣ် ပှၤကမၤဝဲဒၣ် election အဂီၢ်န့ၣ် အဝဲထၢဝဲဒၣ်ပှၤကညီမျးကယၤန့ၢ်ဝဲဒၣ် 60 ဘျဲၣ်လံ, ဘၣ်ဆၣ်ဒီး အဝဲဟီဒုးမ့ၢ်ဒၣ်လၢတဲဝဲဒၣ် ပကတဲလၢ ဖြန့်ချိရေး လီၤမ့ၢ်နီၤ. အဝဲန့ၣ်န့ၣ်အဃိသတးဒီး အဝဲခဲအံၤန့ၣ် တၢ်လီၢ်တၢ်ကျဲလၢအဝဲသ့ၣ်တဖၣ်ကဘၣ် ထိသုးကျိၤ လၢအဝဲန့ၣ်န့ၣ် ကဘၣ် န့ၢ်က့ၤဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် နဲၣ်လီၤဝဲဒၣ် ဒီးဟ့ၣ်လီၤဝဲဒၣ် အဖိအလံၤ အခ့အပှၤအပျဲၢ်အဘီၣ်သ့ၣ်တဖၣ် အတၢ်စုကဝဲၤသ့ၣ်တဖၣ် အါအါဂီၢ်ဂီၢ် ဒီးတၢ်အီၣ်တၢ်အီသ့ၣ်တဖၣ်လၢလၢပှဲၤပှဲၤ လၢတၢ်ဒုးတၢ်ယၤအဂီၢ်န့ၣ် အဝဲ ပသ့ၣ်ညါဘၣ်အီၤန့ၣ်လီၤ. ဒီးဒ်န့ၣ်အသိး ပထံၣ်ဘၣ်လၢ ပကတဲလဲၣ်နီၤ ပထံၣ်ဘၣ်လၢတၢ်လီၢ်တတီၤတနီၤနီၤန့ၣ် ဒ်သိးလၢ AA မ့ၢ်ဂ့ၤ, ဒီးတၢ်လီၢ်ဒ်သိးလၢအဝဲန့ၣ်န့ၣ် ပကတဲကချ့ၣ်ကီၢ်မ့ၢ်ဂ့ၤ, ဒီး MNDAA TNLA ဟီၣ်ကဝီၤသ့ၣ်တဖၣ်န့ၣ် တၢ်လီၢ်တနီၤန့ၣ် မၤန့ၢ်က့ၤဝဲဒၣ်န့ၣ်အိၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးလၢအဝဲန့ၣ်န့ၣ် စကဲတဲစ့ၢ်ကီးန့ၣ် တၢ်လီၢ်တနီၤန့ၣ် အဝဲန့ၣ်န့ၣ် မၤန့ၢ်က့ၤဝဲဒၣ်န့ၣ် အိၣ်ဝဲဒၣ်န့ၣ် တၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. အဝဲန့ၣ်ခီဖျိလၢမ့ၢ်အီၤလဲၤဟ့ၣ်လီၤတၢ်ကလုၢ်အဃိသတး, ဒီးဒ်န့ၣ်အသိးလီၤ အဝဲန့ၣ်န့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ်လၢ တနံၤညါအံၤန့ၣ် အဝဲပယီၤကွဲးဝဲဒၣ်တၢ်လၢအ Telegram ပူၤတခါ တၢ်ကစီၣ်တခါ ယဟံးန့ၢ်လၢ Telegram ပူၤမ့ၢ်နီၤ. အဝဲကွဲးဝဲဒၣ်ဒ်လဲၣ်န့ၣ် လီၤဆီဒၣ်တၢ်လၢအနါကွ့ခဲအံၤန့ၣ် အတၢ်အိၣ်သးန့ၣ်တဲဒၣ်ဖးကီညါ, အတၢ်အိၣ်သးန့ၣ်ဖးကီညါ ဖဲလၢယတဲလီၤမုၢ်ဂီၤဝံၤန့ၣ် အဝဲ update ကဒီးဝဲတၢ်လီၢ်ခံတဝီန့ၣ် တဲဝဲဒၣ်တၢ်အိၣ်သးန့ၣ်ဖးကီညါဒ်လဲၣ်န့ၣ် ဆၢကတီၢ်ခဲအံၤန့ၣ် အဝဲအသုးကိၣ်သ့ၣ်တဖၣ်န့ၣ် တတုၤလၢၤဘၣ် ဒီးအဝဲန့ၣ်န့ၣ် ကဘီယူၤခးတၢ်ဘၣ်ဆၣ်သနာ်က့န့ၣ် အတၢ်တထံၣ်အီမူခီပညီန့ၣ် တတုၤလီၤထီၣ်ဘးလၢၤဘၣ်မ့ၢ်နီၤ. နာ်က့န့ၣ် ထဲတမံၤခီန့ၣ် အဝဲသုးကျိၤလၢအဟဲလၢတၢ်ဖီလာ်မ့ၢ်တတုၤဘၣ်ဖုသၢပျၢၤန့ၣ် တမ့ၢ်လၢကတိၢ်လၢအါနံၣ်အါသီလၢၤဘၣ်. တတူၢ်လၢဝဲဒၣ်အါနံၣ်အါသီလၢၤဘၣ်အဃိသတးန့ၣ်န့ၣ် ခဲအံၤန့ၣ် အဝဲသ့ၣ်တဖၣ်န့ၣ် ပှၤလၢအအိၣ်သုး ပကတဲလဲၣ် အဲၣ်ဒိးတဲဒၣ်လၢပယီၤအသုးလၢအဝဲန့ၣ်အိၣ်ဝဲဒၣ် လၢ အနါကွ့ ပကတဲနိၣ်ဆိနဲသ့ၣ်တဖၣ်န့ၣ် ကျဲအိၣ်ထဲတဘိလၢအဝဲသ့ၣ်တဖၣ်န့ၣ် ကဘၣ်ဟ့ၣ်လီၤကွံာ်အသး အဝဲဒီးကဘၣ်သံဝဲလီၤ. အဝဲန့ၣ်ကကဲထီၣ်ဝဲဒၣ်ထံကီၢ် ကကဲထီၣ်ဝဲဒၣ် မ့ၢ်အီၤလဲၣ် အဇာနည် ပကတဲလၢအဝဲမၤထူရၤသူရဲကောင်း ပှၤဒူပှၤဃိၣ်သ့ၣ်တဖၣ်န့ၣ်လီၤန့ၣ် အဝဲကွဲးပာ်ဖျါထီၣ်ဝဲဒၣ်န့ၣ်လီၤ. အဝဲစံးဝဲဒၣ်လၢ ခဲအံၤန့ၣ် ပှၤကးထံၣ်အီၤဘူးဘူးတံၢ်တံၢ်လံ ဒီး သုးကျိၤအီၤဒ်ပတဲမုၢ်အသိးန့ၣ် အဝဲပှၤသုးကျိၤဒ်ဟဲတဘျုးပူၤညါမး နာ်က့ဟဲဝဲတနံၤလၢၤဘၣ်. အဃိသတးဒီး အဝဲကဲထီၣ်ဝဲဒၣ်တၢ်ကီတၢ်ခဲန့ၣ်လီၤန့ၣ် အဝဲအကစၢ်ဒၣ်ဝဲ လၢ Telegram ပူၤန့ၣ် ကွဲးထီၣ်ဝဲဒၣ် ဒီးတလီၢ်လီၢ်န့ၣ် အဝဲဃ့ထီၣ်ဝဲဒၣ် တၢ်မၤစၢၤဆူအဝဲန့ၣ်န့ၣ် မ့ၢ်အီၤလဲၣ်အိၣ်လၢ ခီပညီန့ၣ် ကကျဲးစၢးဝဲဒၣ်လၢ ကဃုကျဲလၢကမၤလီၤပှီၢ် ပကတဲမ့ၢ်တဲလိၤလိၤန့ၣ် ကမၤထူၣ်ဖျဲးဝဲဒၣ်ပှၤတဖုန့ၣ်န့ၣ် အဝဲကွဲးထီၣ်ဝဲဒၣ်န့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးတဲလၢတၢ်ဘၣ်ယိၣ်အိၣ်ထီၣ်ဝဲဒၣ်လၢ သုးက့ယဲၢ်အဂီၢ်ဒီးကရံၣ်နံၣ်အဂီၢ်န့ၣ် အိၣ်ဒီးလၢ ပယီၤတၢ်ကစီၣ်တခါန့ၣ်တခါန့ၣ် ယဟံးန့ၢ်လၢပယီၤ Telegram ပူၤ နာ်က့န့ၣ် အဝဲကွဲးဒၣ်လၢတၢ်လီၢ်လၢအဝဲမ့ၢ်ဝဲဒၣ် မိၢ်ဘျဲဖဲခိၣ် ပကတဲနွါလဘိ ဖဲန့ၣ်န့ၣ် အိၣ်ထီၣ်ဝဲဒၣ်လွဲၢ်ကီၢ်ဆီမဲာ်မ့ၢ်နီၤ, တချုးတုၤလွဲၢ်ကီၢ်န့ၣ် အိၣ်တ့ၢ်ဝဲဒၣ်ဆီမဲာ်န့ၣ် အဝဲတၢ်လီၢ်သ့ၣ်တဖၣ်န့ၣ် အဝဲသးထီၣ်န့ၢ်က့ၤဂ့ၤဂ့ၤဘၣ်ဘၣ်လံ. ခီဖျိလၢအဝဲန့ၣ်န့ၣ် သးပာ်ဖှိၣ်လိာ်သးသးဒီးအဝဲန့ၣ် PNO အပှၤသ့ၣ်တဖၣ် အဃိသတးန့ၣ် သးထီၣ်န့ၢ်က့ၤလံ. ဒီးတကးဒံးဘၣ်န့ၣ် အဝဲတဲဒၣ်လၢ KNDF အပှၤလၢကတဲာ်ကတီၤဃာ်အသးလၢ အဝဲန့ၣ်န့ၣ် ပကတဲလဲၣ် ကတဲာ်ကတီၤဃာ်အသးလၢ ကဆှၢဝဲဒၣ်ဆူ နေပြည်တော် သုးကျိၤအဂီၢ်သ့ၣ်တဖၣ်န့ၣ် တဲဝဲဒၣ်လၢခီပညီသးချုးအီၤလံမ့ၢ်နီၤ. ခီပညီဒ် အဲၣ်ဒိးတဲဝဲသးချုးအီၤစံးတၢ်န့ၣ် ခီပညီန့ၣ် အတၢ်ကလဲၤတိဆူ နေပြည်တော် န့ၣ် တိဝဲတန့ၢ်လၢၤဘၣ်မ့ၢ်. ထံလီၢ်ဖဲခိၣ်မိၢ်ဘျဲန့ၣ် အဝဲသ့ၣ်တဖၣ်ဟဲသူဝဲဒၣ် အဝ့ၢ်အဃိသတးန့ၣ်န့ၣ် အတၢ်ကဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်န့ၣ်ဒီး အဝဲ အတၢ်ကဘၣ်အဂုၤအခံန့ၣ်လီၤန့ၣ် အဝဲကွဲးလီၤဝဲဒၣ်ဒ်န့ၣ်. ဒီးဒ်န့ၣ်အသိးန့ၣ် စံးဝဲဒၣ်လၢ ခီပညီန့ၣ် သးဟဲလီၤမုၢ်တုၤဝဲဒၣ်ဖဲ လွဲၢ်ကီၢ် လွဲၢ်ကီၢ်ဝဲန့ၣ် ဆူမဲာ်ညါတဆီန့ၣ် ကအိၣ်ဒၣ်ဝဲ ဖရူဆို ဒံၣ်မီစိၤလီၤ. ဖရူဆို ဒံၣ်မီစိၤမ့ၢ်ဝံၤန့ၣ် သးကလီၤဝဲဒၣ်ဆူပကတဲနါဖဲ နါဖဲဒီးကတုၤလီၤဒၣ်လၢဘီလခဲန့ၣ် တုၤလီၤဘီလခဲဝံၤဒီး စံးဝဲဒၣ်လၢသးကဘၣ် တဖှူဝဲဒၣ်ဆူမဲာ်ညါလၢ အမ့ၢ်ဝဲဒၣ် ပကတဲဖးစီဒီးတုၤလၢမူခံန့ၣ်လီၤ. ဒီးစံးဝဲဒၣ်လၢ သးမၤမုၢ်တုၤလၢန့ၣ်ဘျီန့ၣ် ကျဲအိၣ်တီၢ်တဘိန့ၣ် KNDF မ့ၢ်ဂ့ၤ KA မ့ၢ်ဂ့ၤ သ့ၣ်တဖၣ်န့ၣ် ကျဲအိၣ်တဘိန့ၣ် အဝဲကဘၣ်တုၤတၢ်လီၢ်ဖဲလဲၣ်န့ၣ် ကျဲအိၣ်တဘိန့ၣ် ကဘၣ်တုၤက့ၤဒၣ်လၢ အဝဲန့ၣ် တဲဝဲဒၣ်လၢ KNDF သ့ၣ်တဖၣ်န့ၣ် ကျဲအိၣ်တီၢ်တဘိလၢတၢ်ကဘၣ်စံးနုာ်ဝဲဒၣ်ဆူ အဝဲန့ၣ်န့ၣ် ပကတဲလၢ သုးက့ယဲၢ်ပူၤလီၤမ့ၢ်နီၤ, ကဘၣ်စံးနုာ်ဝဲဆူသုးက့ယဲၢ်ပူၤလီၤ. န့ၣ်ခါဒုး ပဆိကမိၣ်သးကွဲးဝဲန့ၣ် ဘၣ်ဆၣ်သနာ်က့န့ၣ် တၢ်လၢလွဲၢ်ကီၢ် မ့ၢ်တၢ်တုၤတလၢာ်ဒံးဘၣ်နီၤ. အဃိသတးန့ၣ်ဒီး မ့မ့ၢ်လၢ အကလဲၤဆူသုးက့ယဲၢ်လီၤဒုး အဝဲဆိကမိၣ်သးလၢအဆိချ့ ပှၤကစံးနုာ်ဆူသုးက့ယဲၢ်လီၤဒုး လၢအဆိချ့ဒုး ဆိကမိၣ်သးလၢ အကဲထီၣ်အသးတသ့ဘၣ်မ့ၢ်နီၤ. ဘၣ်ဆၣ်သနာ်က့ဒီး ဒ်အဝဲကွဲးဝဲအသိးဒီး အဝဲ ပတဲဖျါထီၣ်ဝဲဒၣ်တၢ်ကစီၣ်လၢအဝဲကွဲးသ့ၣ်တဖၣ်န့ၣ်လီၤန့ၣ် အဝဲနမ့ၢ်လဲၤကွၢ်လၢ Telegram ပူၤဖဲန့ၣ် န့ၣ်အိၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. ဒီးဆူမဲာ်ညါတခါ အဝဲန့ၣ်တၢ်ကစီၣ်ခီဒုး လၢခဲသံအပူၤဒီးကွဲးလီၤဝဲဒၣ်လၢပယီၤ Telegram ပူၤဒီးကွဲးလီၤဝဲဒၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ခဲအံၤပယီၤသုး ပယီၤသုး ပယီၤသုးလၢအဝဲန့ၣ်န့ၣ် ကလဲၤလူၤဝဲဒၣ် အစ့ၢ်ကီးမ့ၢ်နီၤ လၢအါမံၤန့ၣ်လၢ ရၢၢ်ခၢၣ်အိၣ်တၢ်လီၢ်မ့ၢ်နီၤ, ရၢၢ်ခၢၣ်အိၣ်တၢ်လီၢ်န့ၣ် အဝဲပာ်ဖှိၣ်ထီၣ်လိာ်အသးဒီး အဝဲ ပကတဲလၢထုးထီၣ်ဝဲဒၣ် တၢ်မၤၡံၡံအပှၤမ့ၢ်နီၤ, တၢ်မၤၡံၡံအပှၤ ဒီးကလဲၤနုာ်လီၤဝဲဒၣ်ဆူရၢၢ်ခၢၣ်ကီၢ်န့ၣ်လီၤ. ဒီးဖဲအဝဲလဲၤဝဲဒၣ်အဆၢကတီၢ်န့ၣ် လဲၤတုၤဝဲဒၣ်ဖဲငဖဲဒီးအဝဲတၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ် ဒီးပထံၣ်ဘၣ်လၢ ပယီၤသုးန့ၣ်ဘၣ်ဒိဘၣ်ထံးဝဲဒၣ်န့ၣ်အိၣ်ဝဲဒၣ်န့ၣ်လီၤ. ဒီးတကးဒံးဘၣ်န့ၣ် လၢအဝဲန့ၣ်န့ၣ် လဲၤကဒီးဝဲဒၣ်လၢတၢ်လီၢ်တတီၤလၢဖြၣ် အဝဲန့ၣ်အဖၠူၣ်စီ ဟ့ၣ်ပကတဲလဲၣ် အပှၤအိၣ်ဖဲန့ၣ်သ့ၣ်တဖၣ်န့ၣ် တၢ်ဒုးန့ၣ်ကဲထီၣ် ဘၣ်ဆၣ်သနာ်က့ပှၤဆီလီၤဝဲဒၣ်အမဲာ်န့ၣ် ကကနနလီၤ. နာ်က့ခီပညီလၢအဝဲတၢ်အိၣ်ဒီး jammer လၢအဝဲန့ၣ်န့ၣ် အါတံၢ် ပကတဲလၢလဲၤမၤမ့ၢ်နီၤ, အဃိသတးန့ၣ် ပှၤယွဲအီၤတပိာ်ဘၣ်န့ၣ် အိၣ်စ့ၢ်ကီးဝဲဒၣ်. ဒီးဘၣ်မနုၤလဲၣ်န့ၣ် ပထံၣ်ဘၣ်လၢခဲအံၤန့ၣ် အဝဲလီၤဆီဒၣ်တၢ်လၢအါ အဟီၣ်ကဝီၤန့ၣ် ပှၤအသုးကိၣ်ဒုးလဲၤမ့ၢ်နီၤ, နလဲၤဝဲဒၣ်တုၤဖဲပဒါလါဒီး အဝဲန့ၣ်အါဘၢၣ်စၢၤန့ၣ် ပထံၣ်ဘၣ်လၢတၢ်ဒုးတၢ်ယၤကဲထီၣ်ဝဲဒၣ် တကတီၢ်ဝံၤတကတီၢ် တကတီၢ်ဝံၤတကတီၢ်ဒီး အဝဲပထံၣ်ဘၣ်လၢအပှၤသ့ၣ်တဖၣ်န့ၣ် ဘၣ်ဒိဘၣ်ထံး ဒီးသံပှၤသ့ၣ်တဖၣ်န့ၣ်အိၣ်ဝဲဒၣ်, ဒီးလၢတၢ်သံတၢ်ပှၢ်ဒ်အဃိသတးန့ၣ်န့ၣ် အဝဲခဲအံၤန့ၣ် ပာ်ဒ့ၣ်ပာ်ကမၣ်လိာ်အသးလၢစံးဝဲဒၣ်လၢ ပှၤလဲၤထီၣ်ဝဲဒၣ်တၢ်ဂ့ၢ်န့ၣ် ခီပညီပှၤမ့ၢ်ဟးထီၣ်ဝဲဒၣ် တၢ်ဂ့ၢ် ခီပညီသုးမ့ၢ်ဟးထီၣ်ဝဲဒၣ်တဖုဂ့ၤတဖုဂ့ၤန့ၣ် ဖဲလၢဟးထီၣ်တဘျီလၢ်လၢ်န့ၣ် အဝဲ တၢ်ကစီၣ်သ့ၣ်တဖၣ်န့ၣ် ပီၣ်ကၠၢ်ခီပညီ ဟးထီၣ်တဘျီလၢ်လၢ်န့ၣ် တၢ်ကစီၣ်န့ၣ်ဖျါထီၣ်ကွ့ၢ်ကွ့ၢ်လီၤမး ဒီးအဝဲန့ၣ်န့ၣ် AA သ့ၣ်တဖၣ်ဒီး PDF သ့ၣ်တဖၣ်န့ၣ် ခိးလီၤအခိၣ်ဒီး ခီပညီန့ၣ် ဘျါမးမးလီၤ. အဃိသတးန့ၣ် စံးဝဲဒၣ်လၢအဝဲန့ၣ်န့ၣ် ဃ့ထီၣ်ဝဲဒၣ်လၢ ပှၤလၢအအိၣ်လၢန့ၣ်ပၠံၤဒီးပှၤသူၣ်က့သးပှၢ်သ့ၣ်တဖၣ်န့ၣ် ဒ်သိးပယွၤခိၣ်အနၢ်သ့ၣ်တဖၣ်န့ၣ် အဝဲကစၢ်သ့ၣ်တဖၣ်ဃ့ထီၣ်ဝဲဒၣ်လၢ ခီပညီန့ၣ် ကြၢးလၢအဝဲန့ၣ်န့ၣ် တၢ်သမံသမိးဝဲဒၣ်အီၤအဖိပူၤ ဒီးတၢ်ဆဲးကျၢသ့ၣ်တဖၣ်န့ၣ်လီၤ. ဒီးပှၤသ့ၣ်တဖၣ်န့ၣ် ပှၤဆှၢအီၤန့ၣ် ပကတဲလၢမ့ၢ်ဟးထီၣ်လံန့ၣ် လဲၤန့ၣ် ပှၤခးအီၤဘၣ်, မ့ၢ်ဟးထီၣ်လံန့ၣ် ပှၤခးအီၤလီၤပှီၢ်, မ့ၢ်ဟးထီၣ်လံန့ၣ် ပှၤခးအီၤဒီးလီၤဘျဲး, မ့ၢ်ဟးထီၣ်လံန့ၣ် ပှၤခးအီၤန့ၣ် သဘှံး, အဃိသတးန့ၣ် လၢအဂီၢ်န့ၣ် ကဲထီၣ်တၢ်ကီတၢ်ခဲဒီးကဲထီၣ်ဝဲဒၣ် တၢ်တာ်တၢ်ဖးဒိၣ်တခါ, ဒီးကွဲးဝဲဒၣ်ဆူမဲာ်ညါဒ်လဲၣ်န့ၣ် တပၤဒုးသုးကျိၤဒုးလဲၤ, တပၤဒုးစ့ၢ်ကီးဒုးလဲၤ, ဒီးတကးဒံးဘၣ်န့ၣ် လၢအဝဲန့ၣ် ကွၢ် မြို့နယ် တခီန့ၣ် ကွၢ်အဝ့ၢ်တခီန့ၣ်န့ၣ် ဆၢကတီၢ်ခဲအံၤန့ၣ် အဝဲဘၣ်ဃးလၢ ပကတဲန့ၢ်ဘ့ၣ် ဒ်သိးအဝဲန့ၣ်န့ၣ် ထံသုးတပၤစ့ၢ်ကီးန့ၣ် အဝဲလဲၤခးကၠိဝဲဒၣ်တၢ်န့ၣ်အိၣ်ဝဲဒၣ်န့ၣ်လီၤန့ၣ် အဝဲအတၢ်ကစီၣ်ပာ်ဖျါအီၤန့ၣ်လီၤ. ဘၣ်ဆၣ်ဒီး လဲၤခးကၠိမ့ၢ်ဂ့ၤ, အပှၤသုးသ့ၣ်တဖၣ်န့ၣ် လဲၤမ့ၢ်ဂ့ၤန့ၣ် စံးဝဲဒၣ်လၢ အဝဲသ့ၣ်တဖၣ်လဲၤဘၣ်ဆၣ်သနာ်က့န့ၣ် လဲၤဝဲဒၣ် တုၤအတတုၤဒုးတကွဲးဝဲဘၣ်, နတဲလီၤလဲၤန့ၣ် ပှၤခးလၢကျဲလီၤ. ဘၣ်ဆၣ်သနာ်က့န့ၣ် လၢအါ မြို့နယ် အပူၤလၢအဝဲန့ၣ်သိခိၣ်, အဝဲန့ၣ်သိခိၣ်တံၢ်, အဝဲသုးရ့ၣ်သိခိၣ်တံၢ်အီၤန့ၣ် လၢမုၢ်ဂီၤလံခဲန့ၣ် အဝဲ AA သ့ၣ်တဖၣ်မၤန့ၢ်အတၢ်လံန့ၣ်လီၤန့ၣ် အဝဲအကစၢ်ဒၣ်ဝဲလၢ Telegram ပူၤန့ၣ် ကွဲးပာ်ဖျါထီၣ်ဝဲဒၣ်ဒ်န့ၣ်လီၤ. ဒီးဒ်န့ၣ်အသိးလီၤ ပကွၢ်က့ၤလၢ AA အတၢ်ဟူးတၢ်ဂဲၤ ဒီးအဝဲန့ၣ်န့ၣ်လၢ ကချ့ၣ်အတၢ်ဟူးတၢ်ဂဲၤန့ၣ် ခဲအံၤန့ၣ် အတၢ်ကွၢ်ဆၢၣ်မဲာ်ဖးဒိၣ်ညါမ့ၢ်နီၤ. အဃိသတးန့ၣ်ဒီး အဝဲသ့ၣ်တဖၣ်ဒုးတၢ်ဒုးတၢ်ယၤအိၣ်ဒီးမၤဝဲလီၤ. နာ်က့န့ၣ် တရူးနုာ်လီၤဘၣ်ဆၣ်သနာ်က့န့ၣ် အဝဲန့ၣ်စံးဝဲဒၣ်လၢ ဖဲမဟါန့ၣ် တၢ်အိၣ်ဖှိၣ်အိၣ်ဝဲဒၣ်လၢ ပကတဲလဲၣ်န့ၣ် ပာ်ဆါလၢဖဲ အဝဲန့ၣ်န့ၣ် UWSA အိၣ်တၢ်လီၢ်တခါ အဃိသတးန့ၣ်ဒီး အဝဲမၤဝဲဒၣ်တၢ်အိၣ်ဖှိၣ်ဖဲန့ၣ် ဒီးဝါခီန့ၣ် အဝဲမၤဝဲဒၣ်ပကတဲလဲၣ်န့ၣ်လၢ ဒ်သိးအဝဲကဘီယူၤမ့ၢ်နီၤ ယူၤဝဲဒၣ်လၢ helicopter ယူၤဝ့ၤဝီၤဒၣ်အဃိသတးန့ၣ် တဲဝဲဒၣ်လၢ တရူးသ့ၣ်တဖၣ်န့ၣ် အသးဒိၣ်ထီၣ်တၢ်ဝဲဒၣ် သးဒိၣ်ထီၣ်ဝဲဒၣ်ကလုာ်ဒူၣ်ဖိသ့ၣ်တဖၣ်န့ၣ်လီၤ. ဒီးဒ်န့ၣ်အသိးန့ၣ် တၢ်ဂ့ၢ်တၢ်ကျိၤန့ၣ်အိၣ်ဝဲဒၣ်တခါလၢတယံာ်ဘၣ်န့ၣ် အဝဲ TNLA MNDAA ဒီး AA အသိးအမှံၤ ခံဖုသၢဖုန့ၣ် အဝဲပယီၤအသုးတမ့ၢ်ဘၣ်, အဝဲတရူးအသုးမ့ၢ်နီၤ, တရူးအသုးန့ၣ် အတၢ်ကကိးထံၣ်လိာ်အီၤလၢ ခီပညီတရူးအသုးန့ၣ် အတၢ်ကကိးထံၣ်လိာ်အီၤလၢ ပကတဲလၢ တရူးအသုးန့ၣ် အတၢ်ကကိးထံၣ်လိာ်အီၤလၢ ခိၣ်မံ ခိၣ်မံသး ယူနန်ပြည်နယ် မ့ၢ်နီၤ, ယူနန်ပြည်နယ် အစိုးရ န့ၣ် အတၢ်ကကိးထံၣ်လိာ်အီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ် ဒ်န့ၣ်န့ၣ်လီၤန့ၣ် အဝဲမ့ၢ်တၢ်တခါလၢယအဲၣ်ဒိးပာ်ဖျါနီၤ. လီၢ်ခံကတၢၢ်န့ၣ် တၢ်ကစီၣ်တခါန့ၣ် ယဟံးန့ၢ်လၢ မဲခီၣ်မံ မဲခီၣ် agency မ့ၢ်နီၤ, မဲခီၣ်အတၢ်ကစီၣ်အပူၤ ကွဲးလီၤဝဲဒၣ် ဆၢကတီၢ်ခဲအံၤန့ၣ် အဝဲအမဲရကၤ Joe Biden န့ၣ် ဟ့ၣ်လီၤဝဲဒၣ်တၢ်ကလုၢ်လၢ အဝဲန့ၣ်န့ၣ် ပကတဲလၢဟ့ၣ်လီၤဝဲဒၣ်တၢ်ကလုၢ်လၢအဝဲန့ၣ် Ukraine န့ၣ် ကဘၣ်ခးဝဲဒၣ် missile howitzer ဖးဒိၣ်တခါန့ၣ်လီၤ. လၢတၢ်န့ၣ်အဃိသတးန့ၣ်န့ၣ် ဒီးအဝဲန့ၣ်န့ၣ် တရူး အဝဲန့ၣ်န့ၣ် Russia ဒုးဘၣ်ကွၢ်ဆၢၣ်မဲာ်လံတၢ်ဂ့ၢ်ဝဲ မ်ကမၤဝဲဒၣ်ဒ်လဲၣ်ဟီန့ၣ် တၢ်ကစီၣ်ဒုးထးထီၣ်နီတပူၤဘၣ်. နာ်က့န့ၣ်န့ၣ် ပူၤတ့ၢ်ဟီန့ၣ် စံးဝဲဒၣ်လၢ ခီပညီသးကစးထီၣ်သူဝဲဒၣ် nuclear လီၤန့ၣ် အဝဲ ကြေညာ ဆိပာ်စၢၤ တဲဆိပာ်စၢၤဝဲလံ. လၢတၢ်ဂ့ၢ်အဃိသတးန့ၣ်န့ၣ် ပထံၣ်ဘၣ်လၢ EU သ့ၣ်တဖၣ်န့ၣ် ခဲအံၤန့ၣ် အဝဲအိၣ်ဖှိၣ်ရိဖှိၣ် လီၤဆီဒၣ်လၢ Sweden အဝဲ Sweden, Poland, Norway ထံကီၢ်သ့ၣ်တဖၣ်န့ၣ် အဝဲအိၣ်ဖှိၣ်ဒီး Germany, French သ့ၣ်တဖၣ်န့ၣ် အိၣ်ဖှိၣ်ဝဲဒၣ်လၢ အဝဲန့ၣ် ကကွၢ်ဆၢၣ်မဲာ်ဝဲဒၣ်တၢ်ဒီး ပိာ်တ့ၢ်ဝဲအဂီၢ်န့ၣ် ဟီၣ်ခိၣ်တၢ်ဒုးသၢဘျီတဘျီမ့ၢ်အိၣ်ထီၣ်ဘၣ်ဖဲန့ၣ် အဝဲသ့ၣ်တဖၣ်န့ၣ် ကိးထံၣ်လိာ်အသးန့ၣ် လီၤဆီဒၣ်တၢ်လၢ အဝဲပကတဲလဲၣ် ပှၤကူၣ်ဘၣ်ကူၣ်သ့တခါ ဒီး စီးပွားရေးသမား တခါ ခီပညီပှၤမၤမုၢ်ကျိၤဝဲၤကွာ်တခါ ဒီးအဝဲပှၤကူၣ်ဘၣ်ကူၣ်သ့တခါ ဒီးပကတဲထံကီၢ်ခိၣ်နၢ်တခါန့ၣ် အဝဲထံၣ်လိာ်အသးဒီးတဲသကိးဝဲဒၣ်လၢခီပညီန့ၣ် ဒ်သိးလၢပဒီသဒၢဝဲဒၣ်တၢ်ဝဲန့ၣ်ကန့ၢ်အဂီၢ်န့ၣ် ကဲ ပကရဲၣ်လီၤဆိဒ်လဲၣ် ဒ်သိးအဝဲပသုး operation ဒုးယၤရဲၣ်ကျဲၤန့ၣ် ပကမၤဆိဒ်လဲၣ် တၢ်တခါ ခံခါတခါန့ၣ် ပထံပကီၢ်ဖိလၢအရ့ဒိၣ်သ့ၣ်တဖၣ်န့ၣ် ပကလဲၤပာ်အီၤဖဲလဲၣ် ဒီးဒ်န့ၣ်အသိးန့ၣ် တၢ်စုကဝဲၤလၢ ပတသူဒံးအီၤသ့ၣ်တဖၣ်န့ၣ် ပက ပာ်အီၤဒ်လဲၣ်ဒ်လဲၣ်အဂ့ၢ်န့ၣ် အဝဲကွဲးဖျါန့ၣ်လီၤ. ဒီးဒ်န့ၣ်အသိးန့ၣ် ပကထံၣ်ဘၣ်လၢအဝဲန့ၣ် Japanese ဒီးအဝဲ French သ့ၣ်တဖၣ်န့ၣ် ခဲအံၤန့ၣ် ကတီၤဝဲဒၣ် အကါသ့ၣ်တဖၣ်န့ၣ် ပကတဲအခိၣ်လၢကလးမ့ၢ်နီၤ, မ့ၢ်ကါဒုးသုးမ့ၢ်ကါဖုအီၤဒီး ပတသ့ၣ်ညါဘၣ်, ကွဲးလၢဒၣ်ကါသ့ၣ်တဖၣ်န့ၣ် အခိၣ်လၢကလး လၢအဝဲန့ၣ်ကဒီသဒၢလီၤဝဲဒၣ်အသးအဂီၢ်, ဒီးတကးဒံးဘၣ်န့ၣ် တၢ်စုကဝဲၤ ဒီးပကတဲလၢအဝဲန့ၣ်န့ၣ် တၢ်လီၢ်လၢအရ့ဒိၣ်သ့ၣ်တဖၣ်န့ၣ် ခဲအံၤန့ၣ် အဝဲဆီလီၤဝဲဒၣ် radar, radar လၢအဝဲန့ၣ် ကဒီသဒၢလီၤအသးလီၤ. Russia ကဘီယူၤကဟဲကလဲၣ်ကလဲၣ်ဒီး ကျိချံကျိမျိာ်သၣ်သ့ၣ်တဖၣ်ကဟဲဒ်လဲၣ်ဒ်လဲၣ်န့ၣ် အဝဲသ့ၣ်တဖၣ်န့ၣ် အဝဲကတီၤသးလၢလၢပှဲၤပှဲၤလံန့ၣ် အဝဲတၢ်ကစီၣ်ပာ်ဖျါထီၣ်ဒၣ်ဖဲ အဝဲန့ၣ်န့ၣ် ပှၤကွဲးကျိာ်ထံတၢ် နာ်က့န့ၣ် တၢ်ကစီၣ်တခါန့ၣ် အစီၣ်အိၣ်မ့ၢ်နီၤ, နာ်က့န့ၣ် ပှၤက့ၤကွဲးကျိာ်ထံအီၤလၢပယီၤကျိာ်ဒီး အဝဲယတဲဒၣ်ဒ်ယနၢ်ပၢၢ်အသိးဒီးယတဲဖုၣ်လီၤမ့ၢ်နီၤ. အဃိသတးန့ၣ်ဒီး အဝဲသ့ၣ်တဖၣ်ဒီး ကတဲာ်ကတီၤသးလၢလၢပှဲၤပှဲၤလံ လၢတၢ်ဂ့ၢ်တခါအံၤအဃိန့ၣ် ဒ်သိးအဝဲန့ၣ်ပှၤတဲဝဲလီၤ. အဃိသတးန့ၣ် Joe Biden, sorry, Donald Trump ထီၣ်ဝဲဒၣ်ကီၢ်ခိၣ်ဝဲန့ၣ် ကဖံးဆိဝဲဒၣ်တၢ်ဂ့ၢ်ဖဲလဲၣ်တခါလဲၣ်, တၢတခါန့ၣ် အမုၢ်ကျိၤဝဲၤကွာ်အတၢ်ဂ့ၢ်ကီလၢဒီးတရူး, ခံခါတခါန့ၣ် အဝဲ ပကတဲလၢ Europe အတၢ်ဂ့ၢ်ကီလၢအမ့ၢ်ဒၣ် Ukraine ဒီး Russia, သၢခါတခါန့ၣ် မ့ၢ်ဒၣ် Middle East အတၢ်ဂ့ၢ်လီၤန့ၣ် အဝဲတၢ်လၢကဘၣ် focus ဝဲဒီးတကးဒံးဘၣ်လၢလီၢ်ခံကတၢၢ်တခါန့ၣ် Indo-Pacific အတၢ်ဂ့ၢ်, ခီပညီ Asia ပူၤဖဲန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကြၢးဒီသဒၢဝဲဒၣ်ဒ်လဲၣ် ကြၢးလဲၤဝဲဒၣ်ဒ်လဲၣ်န့ၣ် အဝဲမ့ၢ်တၢ်တခါလၢအဘၣ်ကွၢ်ဆၢၣ်မဲာ်ဝဲအဒိၣ်ကတၢၢ် လၢအဝဲဒၣ်ကထီၣ်ဝဲဒၣ်ကီၢ်ခိၣ်အဂီၢ်န့ၣ်လီၤ. အဃိသတးန့ၣ် တၢ်သ့ၣ်တဖၣ်န့ၣ် မ့ၢ်တဖံးဝဲဘၣ်ဒီး အမဲရကၤန့ၣ် ပကတဲလၢအီၣ်စၢ်ကလီမ့ၢ်နီၤ, ဒ်သိးအမဲရကၤတၢ်စိတၢ်ကမီၤ လၢအဝဲန့ၣ် ဟးလုၢ်ဘၢဝဲဒၣ် ကလုာ်ဒူၣ်ဖိသ့ၣ်တဖၣ် မ့ၢ်ဟးလုၢ်ဘၢထံကီၢ်သ့ၣ်တဖၣ်န့ၣ် တၢ်စိတၢ်ကမီၤကလီလီၤ. နလၢတၢ်စိတၢ်ကမီၤသုတလီၤတဂ့ၤအဂီၢ်ဒီး တၢ်ဝဲန့ၣ်န့ၣ် မ့ၢ်ဝဲဒၣ်ကျဲတဘိလၢအဝဲန့ၣ်န့ၣ် ခီပညီ Donald Trump ကဘၣ် struggle ဝဲအနီၢ်ကီၢ်လီၤမ့ၢ်နီၤ, မ့ၢ်တ struggle ဘၣ်ဒီး အဝဲကဲထီၣ်ဝဲဒၣ်တၢ်ကီတၢ်ခဲဖးဒိၣ်လီၤန့ၣ် အဝဲမ့ၢ်တၢ်လၢယအဲၣ်ဒိးတဲလီၤ. မ်သုအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. တၢ်ဘျုး.